ဆိချ့ကိးဂၤဒဲးနီၤ, ထံၣ်လိာ်သးအသီတဘျီဒီးယၤလၢ Karen Knowledge Talk Channel လါ July 3 သီ 2025 အဝဲဒၣ် ပကတဲန့ၢ်သးတၢ်ကစီၣ်တဘိလၢ တၢ်ဒုးတၢ်ယၤတၢ်ဂ့ၢ်ပိာ်ထွဲလၢ Russia Ukraine ကဲဖိမ့ၢ်နီၤ. ကဲ အဝဲပိာ်ထွဲထီၣ်အခံလၢမဟါကအုတၢ်ကစီၣ်ပတဲန့ၢ်လိာ်သး ဘၣ်ဃးလၢ အမဲရကၤတဲလီၤဝဲဒၣ်လၢကပတုာ်ဆှၢန့ၢ်ဝဲဒၣ် Ukraine တၢ်စုတၢ်ကဝဲၤတနီၤဒ်သိးလၢပတဲထီၣ်သးမဟါကအု သုမ့ၢ်သ့ၣ်နီၣ်ထီၣ်က့ၤန့ၣ်မ့ၢ်နီၤ. တနံၤညါအံၤန့ၣ် အဝဲ to be clear နီၤ အဝဲဒၣ် General Caine လၢ Pentagon န့ၣ် အဝဲဟဲကတိၤလီၤဝဲဒၣ် ဒီးတဲဝဲဒၣ်လၢ ခီပညီ ပကတဲလဲၣ် အဝဲဟဲက့ၤဖံးဘၣ်ဝဲဒၣ်တၢ်ကတိၤတစဲးဖိ ဖဲမဟါကအုလၢ ခီပညီ ကြေညာ လီၤဝဲဒၣ် အဝဲသ့ၣ် check ကွၢ်ဝဲဒၣ် stock မ့ၢ်နီၤ, အဝဲသ့ၣ် check ကွၢ်ဝဲဒၣ်တၢ်ဖိတၢ်လံၤဝံၤလီၢ်ခံန့ၣ် let's say ATACMS အိၣ်တ့ၢ်ပှဲၤဖျၢၣ်လဲၣ်, Patriot အချံအိၣ်တ့ၢ်ပှဲၤဖျၢၣ်လဲၣ်, drone အိၣ်တ့ၢ်ပှဲၤဘ့ၣ်လဲၣ်, မနုၤမတၤသ့ၣ်တဖၣ်န့ၣ် ကဘီယူၤ အဝဲဒၣ်အ missile အချံအိၣ်တ့ၢ်ပှဲၤဖျၢၣ်လဲၣ် သ့ၣ်တဖၣ်န့ၣ်ဒီး ဒ်သိးပတဲန့ၣ်မ့ၢ်နီၤ check ကွၢ်ဝဲလီၤတံၢ်လီၤဆဲး, ဒီးတဲဝဲဒၣ်လၢ America first မ့ၢ်ဧါ, တၢ်ခဲလၢာ်န့ၣ် ကပာ်ဆိလၢ America first ဘျီန့ၣ် နီၣ်ဂံၢ်ခံန့ၣ် အံၣ်စရ့လးဒီး ဘၣ်မနုၤဃိလၢအမဲရကၤကဘၣ်မၤစၢၤဒံးထံကီၢ်လၢဂၤအိၣ်ဒီဒူၣ်ဒံး, အဃိန့ၣ်လၢ Ukraine န့ၣ် ဆဲးမၤစၢၤဝဲတသ့လၢၤဘၣ်အဖီခိၣ်န့ၣ်ဒီး ဖဲလၢတၢ်ကစီၣ်ဟဲလီၤမဟါကအုပနၢ်ဟူဒီးပတဲသးဝံၤလီၢ်ခံန့ၣ် တၢ်ကစီၣ်နာ်က့န့ၣ် တုၤစ့ၢ်ကီးဝဲဒၣ်လၢ Russia အအိၣ်န့ၣ်လီၤ. ဒီးဖဲန့ၣ်မ့ၢ်ဝဲဒၣ်တၢ်သးခုဒိၣ်မးလၢ Russia အဂီၢ်န့ၣ်လီၤ. ဒီးဖဲန့ၣ် Dmitry Peskov တဲဝဲဒၣ်ဒ်လဲၣ်, စံးဘျုးစံးဖှိၣ်ဝဲဒၣ် Donald Trump, စံးဘျုးစံးဖှိၣ်ဝဲဒၣ် အမဲရကၤဒိၣ်မးလၢအဝဲပတုာ် မၤစၢၤဝဲဒၣ်တၢ်စုတၢ်ကဝဲၤလၢအဃၢလၢ Ukraine လိၣ်ဘၣ်ဝဲဒၣ်သပှၢ်ပှၢ်လၢတၢ်ဒုးအပူၤန့ၣ်လီၤ. ဒ်သိးပတဲန့ၣ်ဒီး Ukraine န့ၣ်နၢ်ဟူဝဲဒၣ်ဒီးဖုးဘၣ်သး, ဘၣ်မနုၤဃိလဲၣ် ဖဲမဟါကအုတနွံ NATO တၢ်အိၣ်ဖှိၣ်လၢ Netherlands န့ၣ် Donald Trump တဲဒၣ်ဒီး Zelensky Ukraine အဝ့ၢ်အကီၢ်ခိၣ်, ဒီးတဲဝဲဒၣ်ဝံၤလံ သးကက့ၤ check ကွၢ်က့ၤ ဒီးသးကက့ၤသမံသမိးက့ၤ, ဘၣ်မနုၤဃိလဲၣ် တၢ်စုတၢ်ကဝဲၤ defense အကျိချံသ့ၣ်တဖၣ်န့ၣ် မ့ၢ်တၢ်လၢအကီဒိၣ်မးလၢပကဒိးန့ၢ်ဘၣ်ခဲအံၤန့ၣ်လီၤ. ဒီးက့ၤ check ကွၢ်ဝံၤ ဒီး ကြေညာ လီၤဝဲဒၣ်လၢဆဲးမၤစၢၤတသ့န့ၣ်ဘၣ်န့ၣ်လီၤ. သးပတဲန့ၣ် တၢ်မၤစၢၤသ့ၣ်တဖၣ်န့ၣ် အိၣ်ပာ်ဝဲဒၣ်လၢ Joe Biden ဆဲးပာ်ဝဲဒၣ်အမံၤလဲၤတနီၤလံ ဒီးခဲခဲန့ၣ်လဲၤဆဲးလဲၤတန့ၢ်လၢၤဘၣ်နီၤ. တမ့ၢ်ဝဲဒၣ်လၢ Donald Trump မၤစၢၤဝဲဒၣ်တမ့ၢ်ဘၣ်နီၤ. တၢ်သ့ၣ်တဖၣ်န့ၣ် လၢအအိၣ်ပာ်ဝဲဒၣ်လၢအဝဲ Joe Biden ဆဲးပာ်မံၤန့ၣ် လဲၤလီၤတလၢာ်ဒံးဘၣ်န့ၣ်လီၤ. ဒီးဖဲတနံၤညါအံၤဒီးတၢ်ကစီၣ်ပာ်ဖျါဝဲဒၣ်လၢ Ukraine အ foreign minister ကီးသမံသမိးဝဲဒၣ်စ့ၢ်ကီး Pentagon အသုးခိၣ် General Caine န့ၣ် ခီပညီလၢကျဲဒ်အံၤ လၢနဘိးဘၣ်သ့ၣ်ညါလီၤဒီးနကြေညာ လီၤဝဲဒၣ်လၢဟံၣ်ဝါပူၤဒ်န့ၣ် ပှၤအါဂၤသ့ၣ်ညါ Russia သ့ၣ်ညါ ပသ့ၣ်ညါ အဖီခိၣ်န့ၣ်ဒီး မ့ၢ်ဝဲဒၣ်တၢ်သးခုလၢ Russia အဂီၢ်န့ၣ်လီၤ. ဒီး Russia တဲဝဲဒၣ်ကလဲၣ် ဒီးဒ်သိးပတဲန့ၣ် Putin တမ့ၢ်ဘၣ် Dmitry Peskov လၢပတဲညီနုၢ်လိာ်သးအဂီၢ်ဒီး ပလဲၤခီန့ၣ် ယကဃုကဲ ဘၣ်ယၤအဂီၢ်ကအိၣ်ဖဲအံၤဒီး Dmitry Peskov, Dmitry လၢပတဲညီနုၢ်လိာ်သးတဂၤန့ၣ် မ့ၢ်အဂီၢ်လၢအိၣ်ဒီးပလဲၤ ဃုတဘၣ်လၢၤဘၣ်. အဝဲတဲဝဲဒၣ်လၢခီပညီ မ့ၢ်တၢ်သးခုလၢ Russia အဂီၢ် ဒီး Russia န့ၣ် ကမၤဝံၤဘၣ်ဝဲဒၣ်တၢ်ဒုးချ့ချ့လၢ Ukraine တၢ်ဒုးန့ၣ်လီၤ. စံးဒၣ်ဒီး အဝဲလၢညါန့ၣ် အဒုးတၢ်တဝံၤထီၣ်ထီၣ်ဘၣ်န့ၣ်ဧါ 2 နံၣ်နံၣ် 3 နံၣ်နံၣ် 3 နံၣ်နံၣ်ဘျဲၣ် ခီဖျိသးလၢအမဲရကၤတၢ်စုတၢ်ဝဲၤဃၢဟဲ ဒီးအဝဲဒၣ် Ukraine နာ်က့န့ၣ် ဒီသဒၢသးန့ၣ်ထီၣ်န့ၣ်မ့ၢ်ဧါ အဖီခိၣ်န့ၣ်ဒီး ခဲခဲအံၤဒုးဒီး ပတဲတ့ၢ်မးလၢတၢ်အိၣ်နီတမံၤလၢၤဘၣ်. ပမ့ၢ်တဲန့ၣ် တၢ်နကခးတၢ်ဒုး နကလိၣ်ကွၢ်လ့ချံ သနာ်က့ဒီးခဲနကွၢ်လ့ချံမ့ၢ်ထီၣ် နကခးတၢ်ကလဲၣ် နအိၣ်ပံတံၤပတဲသ့ၣ်တဖၣ် နကမၤတၢ်န့ၢ်ဝဲလဲၣ် တၢ်အဃၢ ထီဘိထီဘိလၢပူၤကွံာ်အမဲရကၤမၤစၢၤမးဒၣ် ဟဲလီၤလဲၤလူၤ ဟဲလီၤဘူးဘူးဘၣ်ဘၣ်မးဒၣ် Ukraine ဒၣ်တၢ်န့ၣ်တမီၣ်အံၤန့ၣ်မ့ၢ်ဧါ လၢန့ၣ်တရၢမ့ၢ်တဟဲလၢၤဘၣ် နသးမၤကလဲၣ်. အဃိသတးဒီး မ့ၢ်တၢ်ပှၤလၢအသးခုဒ်သိး Russia တအိၣ်လၢၤဘၣ်က့ ပှၤလၢအသးခုဒ်သိး Russia တအိၣ်လၢၤဘၣ် Russia အဂံၢ်ဆူၣ်တခီနးနးလီၤ Ukraine အဂံၢ်ဆါလီၤ လၢတၢ်ခဲလၢာ်အဖီခိၣ်လီၤ သုးဂံၢ်ဘါမ့ၢ်ဂ့ၤ တၢ်စုတၢ်ဝဲၤမ့ၢ်ဂ့ၤ အဃိန့ၣ်ဒီး အဝဲဒၣ် Russia အၢၣ်လီၤဝဲဒၣ်အမဲရကၤန့ၣ်လၢ အတ back down ဝဲဒၣ်ဘၣ်ဃးလၢ Ukraine တၢ်ဒုးဘၣ် စံးတၢ်ဒီးတဟ့ၣ်အဃၣ်လၢ Ukraine တၢ်ဒုးဘၣ် တလိၣ်ဘၣ်တဲ ceasefire အဂ့ၢ်ဘၣ် တလိၣ်တဲစီၤနီၢ်ခိၣ်လၢၤဘၣ် ခဲကဲန့ၣ် Russia တဲဝဲဒၣ်လၢသးကမၤဝံၤဝဲဒၣ်တၢ်ဒုး သးကမၤတၢ်ဒုးန့ၣ်ဝံၤချ့ဒိၣ်န့ၢ်ဝဲဒၣ်အလီၢ်ခီဖီသးလၢ Ukraine တန့ၢ်ဘၣ်တၢ်စုတၢ်ဝဲၤအဂ့ၤအဃၢလၢ Russia လၢအမဲရကၤအိၣ်ဘၣ်န့ၣ်လီၤ. ဘၣ်မနုၤဃိလဲၣ် နဒုးတၢ်ဒီး Russia န့ၣ် တမ့ၢ်နဒုးတၢ်ဒ်သိးလၢ အဝဲဒၣ်သဘီတမ့ၢ်ဘၣ် နကလိၣ်ဘၣ်တၢ်စုတၢ်ဝဲၤလၢအဂ့ၤ အတမီၢ်မီၢ်ဒီးလၢ အမဲရကၤတၢ်စုတၢ်ဝဲၤလီၤ. ဒီးခဲကဲန့ၣ် ပထံၣ်ဝဲဒၣ်လၢ လက်တွေ့ မူမူနီၢ်နီၢ်လီၤနီၤ. Ukraine န့ၣ် ထဲဒၣ်လၢအဘၣ်သူဝဲဒၣ်အမဲရကၤစုကဝဲၤမးလီၤ. ဒီသဒၢသးန့ၣ် ဒီးနၢၤဟါန့ၣ် ပတတဲလၢၤဘၣ် ထဲလၢအဒီသဒၢဝဲဒၣ်ကိးမုၢ်နံၤခဲခဲလီၤမ့ၢ်နီၤ. ဒီး Ukraine မ့ၢ်တန့ၢ်ဘၣ်ဝဲဒၣ်အမဲရကၤတၢ်စုတၢ်ဝဲၤလၢအဃၢ ဒ်သိးလၢအမဲရကၤတဲသ့ၣ်တဖၣ်န့ၣ်ဘျီန့ၣ် တၢ်ကမၤသးကလဲၣ်ဒီး ပကစၢ်က့ၤဆိကမိၣ်က့ၤဘၣ်လီၤမ့ၢ်နီၤ. အဃိန့ၣ် ပှၤလၢအသးခုဒီး Russia တအိၣ်ဘၣ် Russia န့ၣ် သးခုတကထၢ ခံကထၢ သၢကထၢပျးဒံး ပကတဲလိာ်သးမ့ၢ်နီၤ. အဃိဒီးသးကမၤဝံၤဒၣ်တၢ်ဒုးချ့ချ့န့ၣ်လီၤ. မ့မ့ၢ်အဖိစၢ်ယဲဒီးတၢ်ဝံၤချ့ ဘၣ်မနုၤဃိလဲၣ် ခဲပကက့ၤကွၢ်ကဒါက့ၤဝဲဒၣ်စဲးဖိလၢ အဝဲသုးဂံၢ်ဘါနီၤ. ခဲယကက့ၤကဒါဝဲဒၣ်ဆူ အမဲရကၤက့ၤ to be clear ဒီးက့ၤမၤရှဲထီၣ်တၢ်ဂ့ၢ်တစဲး ခီပညီခဲခဲန့ၣ် အဝဲသ့ၣ်ကက့ၤ double check ဝဲဒၣ်အသီတဘျီ အဝဲကက့ၤ check ကွၢ်ကဒီး stock အသီတဘျီ ဘၣ်မနုၤဃိလဲၣ် အဝဲသ့ၣ် တၢ်ကစီၣ်ဟဲဖျိးထီၣ်ဝဲဒၣ်ကဲန့ၣ်လံ, ဒီး Russia န့ၣ်သးခုလံ, ဒီး Ukraine န့ၣ်သးအုးလံ, ဆိကမိၣ်လၢ Europe နာ်က့န့ၣ်သးအုးလံ, သနာ်က့ဒီး အမဲရကၤဒီး အဲၣ်ဒိးက့ၤဖျိးဝဲဒၣ်တၢ်ကတိၤကဲ ခီပညီ ပတအဲၣ်ဒိးမၤစၢၤဘၣ်တမ့ၢ်ဘၣ်, ပအဲၣ်ဒိးမၤစၢၤ ဒီးတမ့ၢ်လၢကျိၣ်စ့တၢ်ဂ့ၢ်ကီဘၣ်, ခီဖျိသးလၢ stock န့ၣ် ပှၤတ့ဝဲဒၣ်ကျိချံမျိာ်ချံသ့ၣ်တဖၣ်န့ၣ် တချုးခံဘၣ်န့ၣ်လီၤ. ဒီးလၢအအိၣ်သ့ၣ်တဖၣ်န့ၣ် ပဘၣ်ပာ်ဝဲဒၣ်လၢပကစၢ်ဂီၢ် ဒီးသိၣ်မှံၤလၢအဂၤစ့ၢ်ကီးအဂီၢ်လီၤမ့ၢ်ဧါ. အဃိဒီး သနာ်က့န့ၣ် တဲဝဲဒၣ် ခဲအံၤသ့ၣ်တဲဝဲဒၣ် ပကက့ၤ double check ပကက့ၤ check ကွၢ်ဒီးအသီတဘျီဒီးလၢ godown ပူၤန့ၣ် မ့ၢ်အအိၣ်ဒံးကီၢ်ကဲအါလဲၣ် မ့ၢ်ကြၢးဟ့ၣ်ကဒီးဝဲဒၣ် Ukraine ကဲအါလဲၣ် နီၢ်ခီပညီဒီး တဲဝဲဒၣ်လၢ ဖျါသးပိၢ်စၢ်န့ၣ် ဘၣ်ဒီးတၢ်မ့ၢ်အိၣ်ဒံး မ့ၢ်ပိၢ်ဒံးန့ၣ် ကဟ့ၣ်ဒံးဝဲဒၣ်ဒံး ကက့ၤ double check ဝဲဒၣ်အသီတဘျီမ့ၢ်နီၤ တဲဝဲဒၣ်ကဲန့ၣ် ဒီး မ့မ့ၢ်လၢအဝဲ sorry မ့မ့ၢ်လၢ Russia ဟီဒ်န့ၣ် ခဲခဲအံၤသုးဂ့ၢ်ဘါတဲဝဲဒၣ် တနံၤဒီးတနံၤန့ၣ် အဝဲဒၣ် Russia န့ၣ် အထၢန့ၢ်ဝဲဒၣ်သုးမ့ၢ်နီၤ ပကတဲမးလၢတလါနီၤ တလါန့ၣ် အဝဲပှၤဟဲတီၣ်ထီၣ်ဝဲဒၣ်ပှၤကဲသုးန့ၣ် 2000 တုၤလၢ 3000 every month နီၤ ဒီးသုးလၢအမၤန့ၢ်ဝဲဒၣ်သ့ၣ်တဖၣ်န့ၣ် ဟဲလၢကျဲအမျိုးမျိုးလီၤ. တနီၤနီၤဟီဒုဒီး ဘၣ်မနုၤလဲၣ် Russia နာ်က့န့ၣ် မၤထီၣ်န့ၢ်ဝဲဒၣ်အသုးလၢလဲ ခီပညီဒ်သိးလၢ တိၢ်ထီၣ်ဝဲဒၣ်ပှၤသးစၢ်သ့ၣ်တဖၣ်န့ၣ်ခံ ဒ်သိးလၢကဟဲကဲဝဲဒၣ်သုးန့ၣ်မ့ၢ်နီၤ ဟ့ၣ်ဒိၣ်ထီၣ်ဝဲဒၣ်လၢလဲ ဟ့ၣ်ဝဲဒၣ်ဒီး bonus ကကွၢ်ထွဲဝဲအမိၢ်အပၢ် အခိၣ်သၣ်ဃံအလုၢ်အပှ့ၤနီၤ အဃိန့ၣ် တလါတလါန့ၣ် အဝဲဒၣ် Russia န့ၣ် ထၢသုးန့ၢ်ဝဲဒၣ်လၢ 2000 3000 အါန့ၢ်ဒံးဝဲဒၣ် Ukraine ထၢသုးန့ၣ်မ့ၢ်နီၤ Ukraine ထၢသုးန့ၣ် ပကတဲသးဟဲကအု ဖဲဒၣ်လၢတနံၣ်ညါအံၤ စးထီၣ်ဝဲဒၣ်လၢလါ February တုၤလၢခဲခဲန့ၣ် အထၢဝဲဒၣ်သုးတၢ်န့ၢ်ဝဲဒၣ်ခံကလီၢ်ဒီးတကလး ခံကလီၢ်တကလးစိးဒီးအဝဲအကစၢ် Russia တဲဝဲဒၣ်လၢ တမီၢ်မီၢ်အံၤဒုး မူသ့ဖးယံာ်မ့ၢ်နီၤ မၤတၢ်ဒုးန့ၢ်ဒံးဖးယံာ်ဒံး ခီပညီအတၢ်ကတိၢ်န့ၢ်အီၤဖးယံာ်ဒံး ကတၢ်ဂံၢ်တၢ်ဘါသ့ၣ်တဖၣ်အံၤလၢ အန့ၢ်ဝဲဒၣ်သုးဒီးအဝဲဒၣ်အဂၤတကလး ခီပညီအမ့မ့ၢ်လၢအဂၤတကလးဃိးကထိန့ၣ် မ့ၢ်ဝဲဒၣ်သုးဒိးလဲ ပမ့ၢ်တဲလၢသုးဒိးလဲန့ၣ် သုးလၢတၢ်လီၢ်ဂၤဟဲဒိးလဲသးမ့ၢ်နီၤ တမ့ၢ်ဝဲဒၣ်လၢအကစၢ်ကီၢ်ပူၤဘၣ် ဒီးလၢအန့ၣ်အန့ၣ်န့ၣ် အဝဲန့ၢ်စ့ၢ်ကီးဝဲဒၣ်သုးလၢ အပျဲလီၤဝဲဒၣ်ပှၤထီၣ်ဖိ ပှၤဘၣ်တၢ်ကမၣ်ဖိသ့ၣ်တဖၣ်န့ၣ် ဒီးမၢဟဲကဲဝဲဒၣ်သုး ဒ်သိးလၢအဝဲသ့ၣ်ကထူၣ်ဖျဲးဒၣ်တၢ်ကမၣ်ဝံၤကဲန့ၣ်မ့ၢ်နီၤ ကဲန့ၣ်က့န့ၣ် သူဝဲဒၣ်ကျဲတဘိစ့ၢ်ကီး အဝဲအံၤလၢ ပကတဲလဲၣ် Russia တဲဝဲဒၣ်လၢသးန့ၢ်ဘၣ်ဝဲဒၣ်သုးနီၣ်ဂံၢ်နီၣ်ဒွး ဘၣ်လီၢ်ဘၣ်စးစီဒီးကတူၢ်ဝဲဒၣ်ဖးယံာ်ဖိညါ လၢတၢ်ဒုးအဂီၢ်န့ၣ်လီၤ. ဒီးအန့ၣ်န့ၣ် Russia န့ၢ်စ့ၢ်ကီးဝဲဒၣ်တၢ်ဂံၢ်တၢ်ဘါလၢ North Korea န့ၣ်လီၤ. ဒီးဖဲယကဒုးနဲၣ်ဝဲဒၣ်တၢ်ဂီၤတဘ့ၣ်နီၤ ဖဲအံၤနီၤ တဲဝဲဒၣ်လၢဖဲ July 2 သီမဟါတနံၤန့ၣ် နမ့ၢ်ကွၢ်ဝဲဒၣ်ဖဲန့ၣ် နကထံၣ်တၢ်လီၤမ့ၢ်နီၤ 2025 တဲဝဲဒၣ်ခဲခဲအံၤန့ၣ်နီၤ ဖဲမဟါကပတဲဝဲဒၣ်လၢ North Korea ကဆှၢဝဲဒၣ်အသုးတကလးတကထိမ့ၢ်ဧါ ခဲခဲအတၢ်အါကထီၣ်လံနီၤ အကဆှၢဝဲဒၣ်ထီၣ်ဘးတုၤလၢသၢကလးညါ အဝဲဒၣ် 30,000 troops to the bolster Russia force လၢ front line ကလဲၤဆှၢဝဲဒၣ်လၢတၢ်ဒုးပျီတၢ်မဲာ်ညါနီၤ တမ့ၢ်လၢအီၣ်မ့ၤအီမ့ၤလၢ Russia ကီၢ်ပူၤဘၣ် လၢတၢ်ဒုးပျီလၢ Ukraine ကီၢ် တၢ်ဒုးတၢ်ယၤအကျါန့ၣ်လီၤ. အဃိသတးန့ၣ်ဒီး အဝဲအံၤတၢ်ဂံၢ်တၢ်ဘါအသီတခါလၢ Russia အဂီၢ်မ့ၢ်နီၤ ဒ်သိးပတဲန့ၣ် ကလိၣ်ဘၣ်ဝဲဆံးအါလဲၣ် ဃ့ဟီၣ် Kim Jong Un ဟ့ၣ်ဃီၤလီၤ. သနာ်က့ဖဲမဟါကအုတသီခံသီ Kim Jong Un မၤဝဲဒၣ်အ funeral တၢ်ရဲၣ်တၢ်ကျဲၤလၢအသုးမုၢ်သံၣ်ဘိလၢအသံမ့ၢ်ဂ့ၤ ဆါမ့ၢ်ဂ့ၤလၢ အိၣ်တီၢ်ဝဲဒၣ်လၢ Ukraine တၢ်ဒုးပျီ 5000 6000န့ၣ် အကစၢ်မဲာ်ထံလီၤတိၢ်ခံတိၢ်ယံၤ တတိၢ်ခံတိၢ်ဝဲမ့ၢ်နီၤ တၢ်အသးကဘၣ်ဒိၣ်ယဲဒၣ်အသုးမ့ၢ်နီၤ ပှၤကလုာ် သနာ်က့ဒီးအဝဲအံၤကလဲၤဆှၢဃီၤဒီးဝဲဒၣ်အသီ သၢကလး in 2 months ဘၣ်မနုၤလၢ in 2 months န့ၣ် အဝဲတၢ်ဒုးကဆူၣ်ဝဲဒၣ်လၢခီဖျိသးလၢတၢ်ကိၢ်ထီၣ် ပကိးဝဲဒၣ်လၢ summer counter offensive လၢ Ukraine အဂီၢ်မ့ၢ်နီၤ အဝဲအံၤတခါ ဒီးမၤဒ်လဲၣ် လၢတဒူၣ်ဟဲဒီးဒီဒူၣ် ကျိချံမ့ၢ် မျိာ်ချံမ့ၢ် Russia နာ်က့န့ၣ် တၢ်ဂံၢ်တၢ်ဘါဟဲဝဲဒၣ်လၢ North Korea ခဲခဲန့ၣ် North Korea န့ၣ် တ့န့ၢ်ဝဲဒၣ် Russia ကျိချံလဲၤလိၤလီၤ မျိာ်ချံနီၤ missile ချံသ့ၣ်တဖၣ်န့ၣ် အကိးဝဲဒၣ်မံၤလဲၣ်မတၤဒုး ခံလၢသ့ၣ်ညါဘၣ်သးပ့ၤနီၣ်လံ ဒီးအဝဲတ့န့ၢ်ဝဲဒၣ်ကိးမုၢ်နံၤနီၤ ဆှၢဒီးသုး ဆှၢဒီးမျိာ်ဘၣ် အဃိန့ၣ် တၢ်ဂံၢ်တၢ်ဘါလၢ Russia အဂီၢ်လီၤ အဃိန့ၣ် Putin သးခုဒိၣ်မး Putin နံၤကမှံမှံ ဖျဲဝဲဒၣ်လံနီၤ အဝဲအံၤဒုးမ့ၢ်အပိၢ်စၢ်တမီၢ်မီၢ်အံၤဒုး ယၤဒုး ဝဲလါလဲၣ်နီၤ ယကန့ၢ်တၢ်လီၢ်အဝဲန့ၣ် ပှဲၤပှဲၤနံၣ်လဲၣ် ယကမၤန့ၢ်ဝဲဒၣ် Ukraine အကီၢ်တဘ့ၣ်န့ၣ် ဖျဲပာ်ဝဲဒၣ်လီၤလၢအလီၢ်ခံန့ၣ် ပှၤဝဲပှၤတၢ်မၤစၢၤဟဲလၢပှဲၤ ပှၤဂ့ၢ်တကၢ်လီၤဘၣ် ပှၤသုးနာ်က့ဟဲလၢပှဲၤ လၢ Ukraine တၢ်နာ် Ukraine ဟီဒုးန့ၣ် တဲဝဲဒၣ်ခဲကဲဒုးန့ၣ် အဝဲသ့ၣ်နာ်က့ထၢသုးယ့ၣ် ထၢသုးဝဲဒုးန့ၣ် တန့ၢ်အါပသံးဒ်သိး Russia ဘၣ်နီၤ န့ၢ်အါဒ်သိး Russia ဘၣ် တၢ်အိၣ်သးတဒ်သိးနီၤ Ukraine န့ၣ် တဲဝဲဒၣ်တလါတလါန့ၣ် အထၢသုးန့ၣ် န့ၢ်ဒၣ်ထဲခံကလး ခံကလးယဲၢ်ကထိ တလါတလါမ့ၢ်နီၤ စှၤန့ၢ်ဝဲဒၣ် Russia န့ၣ်လီၤ. ဒီးထၢခီခီ ထၢခီခီ လဲၤဒုးတၢ် လၢတၢ်မဲာ်ညါခီခီ သံခီခီ ဆါခီဒၣ် တၢ်လီၤစှၤကွ့ၢ်ကွ့ၢ်လီၤမ့ၢ်နီၤ. သနာ်က့န့ၣ် ဖဲဖဲအံၤန့ၣ် တဲဝဲဒၣ်လၢ Russia အသုးန့ၣ် တခီမ့ၢ်လၢအမၤတၢ်ဒုးဒီး Ukraine န့ၣ် အတၢ်သံဝဲဒၣ် သံဒီးဆါန့ၣ် တကွဲးကွဲးဘျဲၣ်ညါန့ၣ်လီၤ. တကွဲးကွဲးလၢန့ၣ်ဖးညါစ့ၢ်ကီး မ့ၢ်လၢ Ukraine ဒ်န့ၣ် တသ့ၣ်ညါနီၣ်ဂံၢ်နီၣ်ဒွးလီၤတံၢ်လၢဆံးဒံးဘၣ် ခဲအံၤတဲနၢ်ကၠိတဘူၣ်ဘၣ်မ့ၢ်နီၤ. လၢယမၤန့ၢ်တၢ်ကစီၣ်တနံၤညါအဖီခိၣ်ဒီးတဲဖျါဝဲဒၣ်ဒ်န့ၣ်န့ၣ်လီၤနီၤ. အဝဲန့ၣ်တခါ အဃိသတးဒီး ကွၢ်က့ၤကွၢ်ဆိကမိၣ်က့ၤနီၤ ဆူမဲာ်ညါမ့ၢ် Ukraine တၢ်အိၣ်သးကမၤသးဒ်လဲၣ်, ဒီးမ့မ့ၢ် Putin အတၢ်သၣ်တခီနးနးလီၤနီၤ ceasefire ပတလိၣ်တဲလၢအဂ့ၢ်လၢၤဘၣ် 24 နၣ်ရံၣ် 24 hour မၤဝံၤတၢ်ဒုးနာ်က့န့ၣ် တလိၣ်ဟဲကးလၢၤဘၣ်မ့ၢ်နီၤ. ခဲခဲအံၤန့ၣ် 24 နၣ်ရံၣ်တအိၣ်ဘၣ် ဒီးတၢ်စုတၢ်ဝဲၤဒီးတအိၣ်လၢၤဘၣ်အဃိသတးန့ၣ်ဒီး အဝဲအံၤ လၢ ပကတဲလဲၣ် တၢ်မၤအသးလၢတၢ်ဒုးတၢ်ယၤလၢမၤသးအယံာ်ထၢ ဒ်သိးပတဲန့ၣ် မၤစၢၤတသ့ၣ်တဖၣ်န့ၣ် မၤစၢၤလီၤဘှံးစ့ၢ်ကီးလီၤနီၤ တမ့ၢ်တၢ်ဂ့ၤဘၣ်. ဒီးလၢတၢ်ဒုးတၢ်ယၤဖၢမုၢ်န့ၣ် သမူသကိးသ့ၣ် အဝဲဒုးတၢ်နီၤ တဲဝဲဒၣ်လၢ Luhansk ဘၣ်မနုၤဃိလဲၣ် Zaporizhzhia, Luhansk, Donetsk, Luhansk, Donetsk, Zaporizhzhia, Kherson ကီၢ်ရ့ၣ်လွံၢ်ဘ့ၣ်ယၤလၢအဝဲသ့ၣ် Russia ထီၣ်န့ၢ်ဝဲဒၣ်လၢမုၢ်ထီၣ်ကီၢ်ရ့ၣ်လွံၢ်က့န့ၣ်မ့ၢ်နီၤ. ဒ်သိးပတဲန့ၣ် ထီၣ်န့ၢ်ဘၣ်ဆၣ်သနာ်က့ တမ့ၢ်ဝဲဒၣ်န့ၢ် 100% ကိးဘ့ၣ်ဒဲးဘၣ်. သနာ်က့ဖဲမဟါတနံၤန့ၣ် တဲဝဲဒၣ်ကဲကဲအံၤနီၤ Russia န့ၣ် လီၤဆီဒၣ် Luhansk ကီၢ်ရ့ၣ်တက့န့ၣ် အမၤန့ၢ်ဝဲဒၣ် 100% လံ. လၢအဂုၤအဂၤန့ၣ် ကီၢ်ရ့ၣ်တက့တက့န့ၣ် တန့ၢ်ဝဲဒၣ် 100% ဘၣ်, 100 မျးကယၤဘၣ်. လီၤဆီဒၣ် Luhansk တဘ့ၣ်န့ၣ် တဲဝဲဒၣ်မၤန့ၢ်ဝဲဒၣ် 100 မျးကယၤလံ ဒီးမ့ၢ်ဝဲဒၣ်တၢ်မၤနၢၤလၢအဝဲသ့ၣ်အဂီၢ်န့ၣ်လီၤ. ဘၣ်မနုၤဃိလဲၣ် ဖရၣ်စ့ၢ်ကီၢ်ခိၣ်ကတိၤတၢ်ဒီးအီၤ တတူၢ်လိာ်ဘၣ်. အဃိန့ၣ် မ့ၢ်ဘၣ်ဃး ceasefire တၢ်မုာ်တၢ်ခုၣ်တလိၣ်ဟဲတဲဝဲဒၣ် Russia ဘၣ်က့ Russia န့ၣ် အဝဲသၣ်တခီနးနးလဲၣ်နီၤ ကဆဲးဒုးတၢ် တုၤလၢအတၢ်ဒုးဝံၤဒီးကန့ၢ်ဝဲဒၣ်ပှၤတၢ်လီၢ်တၢ်ကျဲ ပှၤထံပှၤကီၢ်လီၤမ့ၢ်နီၤ. အန့ၣ်တခါ ဒီးလၢတၢ်ဒုးအဖၢမုၢ်န့ၣ် တၢ်နီၤ နၤမၤသံယၤမၤသံလိာ်သးအိၣ်လီၤ. တနံၤညါအံၤစ့ၢ်ကီးတၢ်ကစီၣ်ပာ်ဖျါဝဲဒၣ်လၢ ဖဲလၢအပူၤကွံာ် Kursk area တၢ်ဒုးန့ၣ်နီၤ Ukraine မၤသံဘၣ်ဝဲဒၣ် general အခိၣ် general, second general တဂၤ ဒီးအပှၤတဂၤ 10 အဝဲလၢတၢ်မၤက့ၤတၢ်သ့ၣ်နီၣ်ထီၣ်အဝဲသ့ၣ်မ့ၢ်နီၤ. အအံၤတခါ န့ၣ်တခါဒီးကဲ Korea အသုးသံၣ်လၢပတဲလိာ်သးမုၢ်ကၢမ့ၢ်နီၤ အဝဲအံၤ လၢပတဲဘၣ်န့ၣ်လိာ်သးကဲ ဖဲလၢပနၢ်ဟူဝဲဒၣ်တၢ်ကစီၣ်လၢ အမဲရကၤတၢ်မၤစၢၤအဆင်တပြေဒိၣ်ဒိၣ်ဘၣ်လၢ Ukraine အဂီၢ် ဒီးဒ်သိးပတဲန့ၣ် Ukraine န့ၣ် ဒီး တၢ်ဒုးတၢ်ယၤအိၣ်ထီၣ်လၢ Russia Ukraine န့ၣ် ထံကီၢ်လၢအိၣ်ဝဲဒၣ်တၢ်လီၢ်ခံဒ်သိးမ့ၢ်ဝဲဒၣ် Europe သ့ၣ်တဖၣ်န့ၣ် အိၣ်ဝဲဒၣ်လၢတၢ်ဘၣ်ယိၣ်အဃိသတးန့ၣ်ဒီး ဘၣ်ဟူးထီၣ်ဂဲၤထီၣ်ဝဲဒၣ်အမျိုးမျိုးကပၤပၤ လီၤဆီဒၣ်တၢ်ထၢသုးနီၤ တမူတကိးသ့ၣ်နီၤ ထံကီၢ်အါဘ့ၣ်ဒ်လၢ Europe ခဲခဲန့ၣ် တၢ်လၢအဝဲသ့ၣ်တမၤဘူးဘၣ်န့ၣ် ကဘၣ်စးထီၣ်ဝဲဒၣ်လံ လီၤဆီဒၣ်တၢ်ထၢသုးပိာ်မုၣ်မ့ၢ်နီၤ တၢ်ထၢသုးပိာ်မုၣ်န့ၣ် ထံကီၢ်တဘျုးဘ့ၣ်လၢအဝဲခဲခဲစးထီၣ်ထၢဝဲဒၣ်သုးပိာ်မုၣ် ဘၣ်မနုၤအဃိလဲၣ် တၢ် နကွၢ်တၢ်ဒိလီၤလၢ ကွၢ်လီၤတၢ်ဒိလီၤလၢ Ukraine လီၤမ့ၢ်ဧါ Ukraine မ့ၢ်ဝံၤန့ၣ် ဘၣ်သ့ၣ်သ့ၣ်အဝဲဧါ ဒီးအဝဲသ့ၣ်ဂံၢ်ဘါနာ်က့ဒီး ဘၣ်ကတီၤသးအဖီခိၣ်န့ၣ်ဒီး ဟ့ၣ်တၢ်ဒိဒ်သိးတနံၤညါအံၤ မၤန့ၢ်တၢ်ကစီၣ်တခါ လၢကီၢ် Denmark နီၤ Denmark န့ၣ် အဝဲသ့ၣ်ထၢဝဲဒၣ်သုးပိာ်မုၣ်နီၤ လၢအပူၤကွံာ်န့ၣ် အတမ့ၢ်ဝဲဒၣ်သုးပိာ်မုၣ်တအိၣ်တမ့ၢ်အအိၣ် ဘၣ်ဆၣ်န့ၣ် ထဲဒၣ်လၢအသးမ့ၢ်ဆူၣ် ဒီးအဝဲသ့ၣ်အီၤဒုဒီး တၢ်လၢသုးပိာ်မုၣ်နာ်က့ဒီး ပှၤကဒုးမၤတၢ်မၤလၢအဘီၣ်လီၤနီၤ ဒ်သိးလၢတၢ်မၤလၢကၠါသ့ၣ်မနုၤသ့ၣ် လဲၤတၢ်မဲာ်ညါဒီး ပှၤကပျဲလၢပိာ်ခွါလီၤ. ဖဲလၢတၢ်ဒုးတၢ်ယၤအိၣ်ဆၢကတီၢ်န့ၣ် သုးပိာ်မုၣ်န့ၣ် ကကဲကသံၣ်သရၣ် ကကဲစ့ၢ်ကီးနၢအမနုၤမတၤကျါလီၤမ့ၢ်နီၤ ဘၣ်ဆၣ်န့ၣ်ခဲခဲန့ၣ် တမ့ၢ်လၢကကဲန့ၣ်လၢၤဘၣ်မ့ၢ်နီၤ တၢ်သးအိၣ်တသ့လၢၤဘၣ် အဝဲသ့ၣ်န့ၣ် ကဘၣ်ထၢလိၤလိၤလီၤ. အဃိန့ၣ် အဝဲသ့ၣ်ဒုးဖျိဝဲဒၣ်တၢ်သိၣ်တၢ်သီတီၣ်ထီၣ်ဝဲဒၣ် bill သ့ၣ်တဖၣ်န့ၣ် လၢကဘၣ်စးထီၣ်ထၢဝဲဒၣ်သုးပိာ်မုၣ် 16 နံၣ် sorry, sorry, 18 နံၣ်ဆူဖီခိၣ် မၤဝဲဒၣ်သၢပတီၢ်ညါ ပတဲန့ၣ်မး တၢတၢတပတီၢ်ဒ်ဒ်ညီနုၢ်အသိး ပှၤလၢအသးအိၣ်န့ၣ် လဲၤကဲကဲပှဲၤလါ လၢတၢ်သးမၤအီၤမ့ၢ် 6 လါ 1 နံၣ်ယၤ 2 နံၣ်ယၤနီၤ ကဲမ့ၢ်မုာ်လၢဒီး ကဲဖဲန့ၣ်ဘ့ၣ်ဘ့ၣ် အဖိစၢ်ကန့ၣ်မ့ၢ်မ့ၢ်နီၤ သနာ်က့ခဲခဲန့ၣ် တၢ်လၢဟးဆှဲးဝဲတသ့ဘၣ်န့ၣ် ပှၤကိးဂၤဒဲးန့ၣ် ကဘၣ်လဲၤတီၣ်ထီၣ် ကဘၣ်လဲၤတီၣ်ထီၣ်ဝဲဒၣ်အမံၤသၣ် တၢ်က register မ့ၢ် တၢ်ကဆှၢနီၣ်နီၣ်ဂံၢ်လၢအဝဲသ့ၣ်ကဘၣ်လဲၤကဲထီၣ်ဝဲဒၣ် သုးမ့ၢ်နီၤ ကဘၣ်လဲၤကဲဝဲဒၣ်သုး သနာ်က့န့ၣ် ပှၤမၤန့ၢ်အဝဲသ့ၣ်ကဲအံၤ တၢတပတီၢ်န့ၣ်နီၤ နသးအိၣ်န့ၣ်လဲၤ register ခံပတီၢ်တပတီၢ်န့ၣ် အဝဲဒၣ် နကဘၣ်ထၢမဲ ထၢမဲစံးတၢ်န့ၣ် ဒ်သိးယိၤကီၢ်မၤဝဲဒၣ်န့ၣ် ဒီးလၢယိၤကီၢ်န့ၣ် အဝဲသ့ၣ်ဘၣ်လဲၤထုးဝဲဒၣ် ဘၣ်လဲၤထၢဝဲဒၣ် ခးအသူဒီးအဂီၤမ့ၢ်န့ၣ် Biden, Biden န့ၣ် အဝဲဒၣ် ခးအဂီၤတခါအသူတခါန့ၣ်ဧါ နဘုးဝဲဒၣ်မဲ နတၢ်မ့ၢ်ဘၣ်လၢနဘၣ်ကဲဒီးနဘၣ်လဲၤကဲ, နဘုးဝဲဒၣ်မဲ နတၢ်မ့ၢ်တဘၣ်လၢနတဘၣ်ကဲဘၣ်ဒီးနတၢ်ကပူၤန့ၣ်နၤ, အပိၢ်စၢ်က့န့ၣ်မ့ၢ်နီၤ အဝဲန့ၣ်ခံပတီၢ်တတီၢ်ကမၤဝဲ, ဒီးလၢလီၢ်ခံကတၢၢ်မ့ၢ်တန့ၢ်ဒံးဘၣ်အီၤဒ်န့ၣ် အဒိတၢ်မ့ၢ်သးမၤလၢ နကဘၣ်လဲၤကဲသုးလီၤ နကဘၣ်လဲၤကဲသုးလီၤ. အဝဲအံၤလၢမ့ၢ်ဘၣ်တဲန့ၣ် စးထီၣ်လၢဟီၣ်ခိၣ်တၢ်ဒုးခံဘျီဘျီဝံၤ ယူရိၤနီၤ တၢ်ဒုးခံဘျီဘျီ ဟီၣ်ခိၣ်တၢ်ဒုးခံဘျီဝံၤလၢအဝဲဒၣ် ကီၢ်ယူရိၤတခီပၤန့ၣ်နီၤ တၢ်ဒ်အံၤန့ၣ် မၤဂၤဘၣ်တဆိကမိၣ်ဘၣ် သနာ်က့ခဲန့ၣ် ဟဲက့ၤထီၣ်ကဒါဝဲဒၣ်ကယီကယီလၢတၢ်အိၣ်သးအဆံးန့ၣ် တဂၢၢ်တကျၢၤဘၣ်အဖီခိၣ်န့ၣ်လီၤ. ဒီးတမ့ၢ်ထဲ Denmark ဘၣ် သမူသကိးသ့ၣ် ထံကီၢ်အိၣ်ဝဲဒၣ်တဘျုးဘ့ၣ်ဒံးလီၤ. သနာ်က့န့ၣ် တၢ်လၢထံကီၢ်လၢအလီၤဘၣ်ယိၣ်ဒိၣ်ကတၢၢ်န့ၣ် မ့ၢ်ဝဲဒၣ်ထံကီၢ်လၢအအိၣ်ဘူးဝဲဒၣ်ဒီး Russia ကီၢ်ဆၢသ့ၣ်တဖၣ်န့ၣ်လီၤ. အဝဲသ့ၣ်တဖၣ်န့ၣ် ကဘၣ်ဆီတလဲတၢ်သိၣ်တၢ်သီမ့ၢ်ချ့ချ့နီၤ ကဘၣ်ဘှီမ့ၢ်ချ့ချ့ တၢ်လၢကဘၣ်မၤဆူၣ်ဒီးကဘၣ်မၤဆူၣ်ဒီး တၢ်လၢကဘၣ်မၤဂ့ၤထီၣ်ဒီးကဘၣ်မၤဂ့ၤထီၣ် မၤဝဲဒၣ်န့ၣ်လီၤနီၤ. ဘၣ်မနုၤဃိလဲၣ်ခဲခဲန့ၣ် အဖျါဝဲဒၣ်ရှဲရှဲလီၤဒီးနီၤ အမဲရကၤမး control Russia တန့ၢ်န့ၣ်ခဲအံၤ ဒ်သိးဝဲဒၣ် ပှၤလၢအဒိၣ်န့ၣ် မ့ၢ်မ့ၢ်သးမၤနၢၤပှၤဆံးန့ၣ် မၤခဲ ပှၤလၢအဒိၣ်တဂၤနာ်က့န့ၣ် အဒၢလူကၠံတအိၣ်လၢၤဘၣ်. ပှၤလၢအဒိၣ်လၢ အဝဲအဒိၣ်ကတၢၢ်တဂၤန့ၣ်ဒီး ပကတဲလဲၣ် အကသံတအိၣ်လၢကမၤပံးဝဲဒၣ် Russia လဲၤစ့ၢ်ကီးဘၣ်. အဃိန့ၣ် နပျဲလဲၤလီၤလၢဖးထီမ့ၢ်ဧါ, အဃိန့ၣ် ကလဲၤတုၤလၢ Europe ကလဲၤတုၤလၢမနုၤ ကလဲၤဒၣ်ဝဲန့ၣ်မ့ၢ်နီၤ. ဘၣ်မနုၤဃိလဲၣ် ခဲခဲအံၤန့ၣ် တၢ်ဂံၢ်ဆူၣ်ဖဲလဲၣ် တၢ်ဂံၢ်ဆူၣ်ဖဲလဲၣ်လၢပကနၣ်တၢ်ကစီၣ်လဲၣ် ပတယာ်ဘၣ်လီၤမ့ၢ်နီၤ. အဝဲအံၤ လၢပကဆိကမိၣ်ကစၢ်တစဲးဖိ အဝဲန့ၣ်တခါလၢပတဲဘၣ်လိာ်သးလၢတၢ်ကစီၣ်တဘိအံၤနီၤ. ကဲ ပကထံၣ်လိာ်ဒီးသးလၢခဲမုၢ်ဆ့ၣ်လီၤနီၤ. တဟါညါအံၤ တနံၤညါအံၤဒ်ယကမၤလီၤခံဘိဘၣ်စဲးဖိအံၤလီၤ. ဒီးအဝဲ ဒ်လဲၣ်ဒ်လဲၣ်ဒီး ဒ်သိးလၢသုကနၣ်တၢ်ကစီၣ်အသိး သုကစၢ်က့ၤဆိကမိၣ်ဒီးက့ၤပဲာ်ထံနီၤဖးက့ၤဒီးတၢ်အိၣ်သးခဲခဲအံၤလၢ Europe မၤသးကလဲၣ် လၢ Russia မၤသးကလဲၣ် လၢမုၢ်နုာ်မၤသးကလဲၣ် အခြေအနေမနုၤတယာ်က့ၤဘၣ်လီၤမ့ၢ်နီၤ. တၢ်ဘျုးလီၤ.